ဒိကနၣ်ကစၢ်ယွၤအကလုၢ်ကထါ တၢ်ဆၢကတီၢ်အံၤ ဟ့ၣ်လီၤဆူသရၣ်ဒိၣ် ထံဂ့ၢ်စုန့ၣ်လီၤ. မ်ယွၤမံၤကဘၣ်တၢ်စံးထီၣ်ပတြၢၤ ဒီးမၤလၤကပီၤန့ၣ်တက့ၢ်. DKBC USA ကရၢမိၢ်ပှၢ်ခၢၣ်စးအသိး တၢ်ဆၢဂ့ၤဆၢဝါလံဒီး ကမ့ၢ်ဒၣ်ပကရၢခိၣ် သရၣ်ဒိၣ်စဲးမူအတၢ်ကတိၤခဲကၢၤလီၤ. ကပာ်ထၢဝဲဒၣ်တၢ်ဆၢဂ့ၤဆၢဝါ, တၢ်ဆၢဂ့ၤဆၢဝါလံဒီးယတတဲလၢၤဘၣ်. မ့ၢ်တၢ်ဆၢကတီၢ်လၢပချုးန့ၢ်သကိးအီၤ, ဒီးမ့ၢ်တၢ်ဆၢကတီၢ်လၢအလုၢ်ဒိၣ်ပှ့ၤဒိၣ် လၢပပာ်ဖှိၣ်ထီၣ်သကိးပသးလၢသရိာ်အသီ လၢအံၤမၤနူၤအ့လးကညီဘျၢထံတၢ်အိၣ်ဖှိၣ်ဖိအဂီၢ်အဃိန့ၣ်လီၤ. တဂီၤညါအံၤတၢ်ကစီၣ်အဂ့ၢ်မိၢ်ပှၢ်လၢဘၣ်ထွဲဒီးလံာ်စီဆှံ လၢပနၢ်ဟူတ့ၢ်လံန့ၣ်, တၢ်ဂ့ၢ်မိၢ်ပှၢ်န့ၣ်မ့ၢ်ဒၣ် စီၤၡလိၤမိၣ်အတၢ်ထုကဖၣ်လၢတၢ်ပာ်စီဆှံသရိာ်အဂီၢ်, စီၤၡလိၤမိၣ်အတၢ်ထုကဖၣ်လၢတၢ်ပာ်စီဆှံ တၢ်လုၢ်ဟံၣ်သရိာ်အဂီၢ်. တၢ်ပာ်စီဆှံ ပကိးလၢ the dedication န့ၣ် မ့ၢ်တၢ်လၢအပှ့ၤဒိၣ် ကၢပှ့ၤကၢကလံၤ ဖဲပဟ့ၣ်လီၤပနီၢ်ခိနီၢ်ကစၢ်ဆူကစၢ်ယွၤ, ပဟ့ၣ်လီၤပသး, ပဟ့ၣ်လီၤပတၢ်ဆိကမိၣ်, ပဟ့ၣ်လီၤပတၢ်သူၣ်ပိၢ်သးဝး, ပဟ့ၣ်လီၤပတၢ်သူၣ်ခုသးခု, ပဟ့ၣ်လီၤပတၢ်ဆၢကတီၢ်လၢအဘၣ်ဃးဒီးပှၤ, ဒီးပတၢ်ပာ်သူၣ်ပာ်သးခဲလၢာ်ဆူယွၤန့ၣ် မ့ၢ်တၢ်ပာ်စီဆှံလၢအလုၢ်ဒိၣ်ပှ့ၤဒိၣ်နီၢ်နီၢ်လီၤ. စီၤပၤစီၤၡလိၤမိၣ်နီၢ်ကစၢ်ဒၣ်ဝဲန့ၣ် လၢတၢ်ပာ်စီဆှံယွၤအတၢ်လုၢ်ဟံၣ်အဂီၢ်, အဝဲဘါထုကဖၣ်တၢ်ထုကဖၣ်ခံယုၢ်, တၢ်ထုကဖၣ်တၢယုၢ်လၢအအိၣ်ဖျါဝဲဒၣ်ဖဲ 1 စီၤပၤအဆၢဒိၣ် 8 အဆၢဖိ 22 တုၤလၢ 53, ဒီးပမ့ၢ်ဖးလၢ 2 ကွဲးနီၣ်တၢ်အဆၢဒိၣ် 6 န့ၣ် ပကထံၣ်န့ၢ်စ့ၢ်ကီးဖဲန့ၣ်လီၤ. မ့ၢ်တၢ်ထုကဖၣ်ဖးထီတယုၢ်, မ့ၢ်တၢ်ထုကဖၣ်လၢအဃံလၤ, မ့ၢ်တၢ်ထုကဖၣ်လီၤလီၤဆီဆီလၢတၢ်လုၢ်ဟံၣ်လၢ အမ့ၢ်တၢ်ထုကဖၣ်လၢအံၣ်စရ့လးအတၢ်စံၣ်စိၤတဲစိၤဒီးလၢဟီၣ်ခိၣ်ဒီတဘ့ၣ်ညါအဂီၢ်, ဒီးတၢ်ပာ်စီဆှံအတၢ်ထုကဖၣ်တယုၢ်ဝဲအံၤလီၢ်ခံန့ၣ် တၢ်လၢအပိာ်ထွဲထီၣ်က့ၤကဒီးန့ၣ် မ့ၢ်ဝဲဒၣ်တၢ်ထုကဖၣ်ခံယုၢ်တယုၢ် လၢအအိၣ်ဖျါဝဲဒၣ်ဒ်တနံၤအံၤပနၢ်ဟူဘၣ်လံာ်စီဆှံအဆၢ လၢပသရၣ်မုၣ်ဖးဒီးတ့ၢ်လံ ဖဲ 1 စီၤပၤအဆၢဒိၣ် 8 အဆၢဖိ 54 တုၤလၢ 62, ဒီးမ့ၢ်တၢ်ထုကဖၣ်တယုၢ်လၢပနာ် လၢကြၢးဝဲလၢတနံၤလၢပတၢ်ပာ်စီဆှံပသရိာ်အဂီၢ်, ဒီးလၢတၢ်ထုကဖၣ်ခံယုၢ်တယုၢ်အံၤအပူၤန့ၣ် အိၣ်ဒီးတၢ်ဂ့ၢ်လွံၢ်မံၤ လၢပသးအိၣ်ဒုးသ့ၣ်နီၣ်ထီၣ်လိာ်သကိးပသးလီၤ. တၢ်ဂ့ၢ်တၢတမံၤန့ၣ် မ့ၢ်ဒၣ်တၢ်ထုကဖၣ်စံးဘျုးစံးထီၣ်ပတြၢၤကစၢ်ယွၤ, တၢ်ထုကဖၣ်စံးဘျုးစံးထီၣ်ပတြၢၤကစၢ်ယွၤ Thanksgiving and praise for what God has done for us. အဝဲမ့ၢ်ဒၣ်တၢ်ထုကဖၣ်စံးဘျုးစံးထီၣ်ပတြၢၤကစၢ်ယွၤလီၤ. တဂီၤညါအံၤမ့ၢ်တၢ်စံးဘျုးစံးထီၣ်ပတြၢၤကစၢ်ယွၤ လၢတၢ်အိၣ်ဖှိၣ်ကိးဖုဒဲး လၢအအိၣ်လၢ Central North အပူၤ ဟဲသးခုသကိး ဒီးဟဲဒီးစံးထီၣ်ပတြၢၤသကိးယွၤ, ဒီးပနၢ်ဟူဘၣ်တ့ၢ်လၢတၢ်သူၣ်ဝံၣ်သးဆၢအသီသ့ၣ်တဖၣ်လီၤ. လၢပလံာ်စီဆှံအတၢ်ကွဲးတဂီၤအံၤအပူၤန့ၣ် 1 စီၤပၤအဆၢဒိၣ် 8 အဆၢဖိ 54, 55, 56 န့ၣ် မ့ၢ်စီၤၡလိၤမိၣ်စးထီၣ်တၢ်ထုကဖၣ်လၢတၢ်စံးဘျုးစံးဖှိၣ်က့ၤကစၢ်ယွၤ လၢတၢ်ကွၢ်ကဒါက့ၤကစၢ်ယွၤမၤတၢ်အဒိၣ်အမုၢ်, ဒီးတၢ်ခဲလၢာ်န့ၣ်လၢဝဲပှဲၤဝဲလၢတၢ်သူၣ်ထီၣ်ဘှီထီၣ်အတၢ်လိၣ်အဂီၢ်န့ၣ်လီၤ. စီၤၡလိၤမိၣ်ဘၣ်ဟံးတၢ်ဆၢကတီၢ် 7 နံၣ် လၢတၢ်ကတဲာ်ကတီၤတၢ်အလိၣ်တဖၣ်အဂီၢ်, ဒီးစီၤၡလိၤမိၣ်စံးဘျုးစံးထီၣ်ပတြၢၤကစၢ်ယွၤလၢ တၢ်ခဲလၢာ်လၢအမၤအသးဒ်ပှၤတကလုာ်အတၢ်အိၣ်မူအတၢ်လဲၤခီဖျိသ့န့ၣ် မ့ၢ်တၢ်ဆၢကတီၢ်လၢထံမုၢ်ကီၢ်ပၢၤ, မ့ၢ်တၢ်ဆၢကတီၢ်ဖဲလၢတၢ်ဒုးတၢ်ယၤတအိၣ်လၢၤဘၣ်, မ့ၢ်တၢ်ဆၢကတီၢ်ဖဲလၢ တၢ်မုာ်တၢ်ခုၣ်တၢ်ဘၣ်လီၢ်ဘၣ်စးဒီးတၢ်တံာ်တာ်တအိၣ်လၢၤနီတမံၤဘၣ်န့ၣ် မ့ၢ်တၢ်ဂ့ၢ်ဖးဒိၣ်လၢ စီၤၡလိၤမိၣ်အနီၢ်ကစၢ်ဒၣ်ဝဲဆၢကတီၢ်န့ၣ် မ့ၢ်တၢ်ဘၣ်လီၢ်ဘၣ်စးတၢ်မုာ်တၢ်ခုၣ်အဃိဒီး မ့ၢ်တၢ်စံးဘျုးက့ၤကစၢ်ယွၤ, ဒီးတၢ်စံးဘျုးက့ၤကစၢ်ယွၤအဂ့ၢ်အဂၤန့ၣ်မ့ၢ်ဝဲဒၣ် လၢတၢ်သူၣ်ထီၣ်ဘှီထီၣ် တၢ်လုၢ်ဟံၣ်ဖးဒိၣ်တဖျၢၣ်ကကဲထီၣ်အဂီၢ်န့ၣ် အဝဲဒၣ်ဘၣ်ဟံးတၢ်ဆၢကတီၢ် 7 နံၣ်, ဒီးလၢတၢ်ဆၢကတီၢ် 7 နံၣ်အပူၤန့ၣ် ပှၤလၢအမၤတၢ်, ပှၤတ့တၢ်ဘှီတၢ်အခိၣ် စီၤဃံရၣ်, အဝဲအိၣ်ဒီးပှၤလၢအတ့သကိးတၢ်ဒီးအဂၤပှၤ 30,000, ဒီးပှၤအဂၤ ကလာ်န့ၣ် မ့ၢ်ပှၤသ့ၣ်တဖၣ်လၢဘၣ်ကူၣ်သ့ၣ်ကူၣ်ဝၣ်လၢကစၢၢ်ခံကလိကျါ, ဒီးပှၤအဂၤ 700 န့ၣ် မ့ၢ်ပှၤလၢဘၣ်လဲၤယီၢ်က့ၤသ့ၣ်ဝၣ်လၢတၢ်ကူၣ်လီၤသ့ၣ်တဖၣ် ဒီးအဝဲန့ၣ်မ့ၢ်တၢ်အလိၣ်တဖၣ်, ဒီးစီၤၡလိၤမိၣ်စံးဘျုးယွၤလၢ ပှၤဂီၢ်မုၢ်တဖၣ် သးအိၣ်မၤသကိးတၢ်, စံးဘျုးကစၢ်လၢပှၤဂီၢ်မုၢ်သ့ၣ်တဖၣ်န့ၣ် လဲၤကူၣ်သ့ၣ်ကူၣ်ဝၣ်, လဲၤယီၢ်က့ၤသ့ၣ်ဝၣ် တၢ်အလိၣ်တၢ်ပီးအလီသ့ၣ်တဖၣ်, ဒီးပှၤအဂၤ 30000 န့ၣ် ဘၣ်သူၣ်ထီၣ်ဘှီထီၣ်က့ၤတၢ်လီၤ. ပှၤလၢအကလီၢ်တဖၣ်တ့သကိးတၢ် အမဲာ်ညါန့ၣ် ပှၤဂီၢ်မုၢ်တဖၣ်န့ၣ် ဟ့ၣ်လီၤအကျိၣ်အစ့, ဟ့ၣ်လီၤအတၢ်မၤဘူၣ်, ပာ်ဖှိၣ်ထီၣ်အဂံၢ်အဘါဒ် တၢ်လၢမၤဝဲဒၣ်သ့အသိး, အဃိဒီးစီၤၡလိၤမိၣ်လၢအတၢ်စံးဘျုးယွၤန့ၣ် စံးဝဲဒၣ်ဒ်အံၤ, တၢ်ခဲလၢာ်မၤအသးသ့ဝဲလၢ ယွၤအဘျုးအတၢ်မၤစၢၤအဃိလီၤ. ပနာ်လၢ အ့မၤနူၤအ့လးကညီဘျၢထံတၢ်အိၣ်ဖှိၣ် မ့ၢ်ပှၤပာ်သးတဖျၢၣ်ဃီ လၢသရိာ်တဖျၢၣ်အံၤ ကကဲထီၣ်တၢ်ဘူၣ်တၢ်ဘါအလီၢ်လၢတၢ်အိၣ်ဖှိၣ်တဖုအတၢ်လဲၤဆူညါခီအဂီၢ်လီၤ. ပသ့ၣ်ညါလၢပသရိာ်အပှ့ၤဝဲအံၤန့ၣ် မ့ၢ်အိၣ်လၢတၢ်ပာ်ဖျါ အဆၢကတီၢ်ဘၣ်လၢယံာ်လီၤ တၢ်ဖီလာ်မ့ၢ်အပှ့ၤအိၣ်ထဲလဲၣ် ဖျါယၤ ပှဲၤကလီၢ်လဲၣ်, 5600, 5600. ယဆိကမိၣ်လၢတၢ် 5600 န့ၣ် ပအိၣ်လၢကီၢ်ကၠီၣ်တဲၣ်ပူၤန့ၣ် လၢကယိၤ 5600 န့ၣ် ပဃုဘၣ်ဖးနး, လၢအမဲရကၤ dollar 5600 ဒ်ယဆိကမိၣ်လၢ မ့တမ့ၢ်လၢတၢ်အိၣ်ဖှိၣ်ဖိတဖၣ် ပာ်သးတဖျၢၣ်ဃီ အိၣ်လၢတၢ်ဃူတၢ်ဖိး အိၣ်လၢတၢ်ဆၢမၤလၤကပီၤယွၤဒီးမၤသကိးယွၤတၢ်ဖံးတၢ်မၤဘၣ်ဒ်ဒီး 5600 ဝဲန့ၣ်ကမ့ၢ်တၢ်လၢ အကပှဲၤထီၣ်ပာ်ထီန့ၣ်ကကီဝဲဒိၣ်မးလီၤ. ဘၣ်ဆၣ်ဒီး ဒ်ဝံဃဘးကူာ်အတၢ် ဒ်ကစၢ်ယွၤကလုၢ်ကထါဒုးပာ်သူၣ်ပာ်သးပှၤ ဖဲလၢစီၤနဃ့မယၤက့ၤသူၣ်ထီၣ်ဘှီထီၣ်က့ၤတၢ်လုၢ်အဆၢကတီၢ်န့ၣ် တၢ်ကတိၤတဖျၢၣ်လၢစံးဒၣ် ယွၤအတၢ်သူၣ်ခုသးခုန့ၣ် မ့ၢ်သုဂံၢ်သုဘါလီၤ. ခရံာ်အတၢ်အိၣ်ဖှိၣ်ဖိအတၢ်ပာ်သးတဖျၢၣ်ဃီ, ခရံာ်အတၢ်အိၣ်ဖှိၣ်ဖိပာ်သးဃူဃူဖိးဖိး, ခရံာ်အတၢ်အိၣ်ဖှိၣ်ဖိပာ်သးလၢ တၢ်ဆၢမၤန့ၢ် တၢ်လုၢ်ဟံၣ်တၢ်ဘူၣ်ထီၣ်ဘါထီၣ်အလီၢ်, ဒီးတၢ်ဂံၢ်တၢ်ဘါလၢအအိၣ်ဒီးအဝဲသ့ၣ်တဖၣ်လၢတၢ်ပာ်ဖှိၣ်ထီၣ်သကိးသးအဃိဒီး ပသ့ၣ်ညါလၢအဝဲန့ၣ်မ့ၢ်ယွၤအတၢ်သူၣ်ခုသးခုနီၢ်နီၢ်လီၤ. တၢ်ဂ့ၢ်ခံမံၤတမံၤန့ၣ် မ့ၢ်စီၤၡလိၤမိၣ်အတၢ်ထုကဖၣ်အဂ့ၢ်လၢစံးဝဲဒၣ်, ယွၤကအိၣ်ဒံးဒီးပှၤဒီးပၢဆှၢဟံးစုနဲၣ်ကျဲပှၤ. ယွၤကအိၣ်ဒံးဒီးပှၤဒီးပၢဆှၢဟံးစုနဲၣ်ကျဲပှၤ. God's continued presence and direction. ယွၤအတၢ်ကအိၣ်ဒံးဒီးပှၤဒီးဟံးစုနဲၣ်ကျဲပှၤ. အဝဲန့ၣ်မ့ၢ်ဒၣ်လံာ်စီဆှံအတၢ်ကတိၤ လၢ 1 စီၤပၤ အဆၢဒိၣ် 8 အဆၢဖိ 57, 58 အပူၤလီၤ. စီၤၡလိၤမိၣ်အတၢ်ထုကဖၣ်အပူၤန့ၣ်စံးဝဲဒၣ်ဒ်အံၤ, မ်ယွၤပကစၢ်အိၣ်ဒီးပှၤဒ်အအိၣ်ဒီးပပၢ်တဖၣ်အသိးန့ၣ်တက့ၢ်. မ်အသုတလဲၤသဒၣ်ဘၣ်ပှၤ, မ်အသုတဟးထီၣ်ကွံာ်လၢပအိၣ်တဂ့ၤ. မ်အဘိးဃာ်ပသးဆူအအိၣ်ဒ်သိးပကပိာ်အကျဲခဲလၢာ်, ဒီးတိၢ်န့ၢ်အတၢ်သိၣ်တၢ်သီ, ဒီးအတၢ်မၤလိာ်, ဒီးအတၢ်စံၣ်ညီၣ် လၢအမၤလိာ်ပပၢ်တဖၣ်န့ၣ်တက့ၢ်. ဖဲအံၤန့ၣ်ပအိၣ်ဒီးတၢ်ဂ့ၢ်ခံမံၤ, တၢ်တၢတမံၤန့ၣ် စီၤၡလိၤမိၣ်ဃ့ဝဲဒၣ်လၢ ယွၤကအိၣ်ဒီးပှၤဒ်အအိၣ်ဒီးပၢ်သ့ၣ်လၢပျၢၤအသိး, ခံမံၤတမံၤန့ၣ် မ်အဆှၢပှၤ သိၣ်လိနဲၣ်လိပှၤ ဒ်သိးပကပိာ်ယွၤအကျဲ, တိၢ်န့ၢ်အတၢ်မၤလိာ်ဒီး အိၣ်မူဒ်ကစၢ်ယွၤအတၢ်ဘၣ်သးအသိးန့ၣ်လီၤ. တနံၤအံၤ ပတၢ်အိၣ်ဖှိၣ် ပှ့ၤသရိာ်န့ၢ်လံ, လဲၤလံ 5600 လံ. တၢ် 5600 ဝဲအံၤဒီး န့ၢ်လံအဃိဒီး သူၣ်မံသးမုာ်လံ. တၢ်ကိၢ်တၢ်ဂီၤဒိၣ်လၢၤဘၣ်, တၢ်ကီတၢ်ခဲဒိၣ်လၢၤဘၣ်, တၢ်ဘၣ်ယိၣ်ဘၣ်ဘှီဒိၣ်လၢၤဘၣ်, ပတၢ်ဝံတၢ်ယိးဖှံလီၤလံ. ပတလိၣ်ဘၣ်လၢကစၢ်ယွၤဘၣ်န့ၣ် တမ့ၢ်ဘၣ်. ဒ်စီၤၡလိၤမိၣ်ဃ့ဘါထုကဖၣ်ဝဲအသိး, ပဘၣ်ဃ့ဒံး, ဒီးပဘၣ်ဘါထုကဖၣ်ဒံး, ပကဘၣ်အိၣ်မူဒံး, ပဘၣ်ဖံးသကိးမၤသကိးဒံး, လၢတၢ်အိၣ်မူဒီးတၢ်ဖံးသကိးမၤသကိးအပူၤန့ၣ် ပနာ်လၢယွၤမ့ၢ်တပာ်ဃုာ်လၢပတၢ်အိၣ်မူဒီးတၢ်ဖံးသကိးမၤသကိးအပူၤဘၣ်ဒီး ခါဆူညါခီအတၢ်လဲၤ ကမ့ၢ်တၢ်လၢအကီဝဲလီၤ. ပဘၣ်ဃ့ဒံးလၢကစၢ်ယွၤကဟ့ၣ်ပှၤသးလၢအသ့ၣ်ညါဒၣ်တၢ် လၢစီၤၡလိၤမိၣ်ဃ့ဝဲအသိးလၢ ပကပိာ်ယွၤအကျဲ တိၢ်န့ၢ်အတၢ်မၤလိာ်အိၣ်မူဒ်ကစၢ်ယွၤတၢ်ဘၣ်သးအသိး, ဒီးပနာ်သပှၢ်ကတၢၢ်လၢကစၢ်ယွၤဖိမုၣ်ဖိခွါခရံာ်အတၢ်အိၣ်ဖှိၣ်ဖိ ကလဲၤသကိးတၢ်ဆူညါ လၢတၢ်အဲၣ်ယွၤပျံၤယွၤ, လၢတၢ်သးခုလၢတၢ်ဖံးသကိးမၤသကိးအပူၤ, သးခုသကိးလၢဟဲသကိးဆူသရိာ်စိမိၤ, ပှ့ၤသရိာ်ဝံၤ ဒီးသရိာ်ကဘၣ်တၢ်မၤပှဲၤအီၤလၢတၢ်အိၣ်ဖှိၣ်ဖိတဖၣ် ဒီးပနာ်လၢ တမ့ၢ်ထဲတစိၤအံၤဘၣ်, ဆူညါခီတစိၤဘၣ်တစိၤန့ၣ် ပနာ်လၢပဖိမုၣ်ဖိခွါလၢကဟဲဝဲတဖၣ် ကဒိးန့ၢ်ဘၣ်သးမုၢ်စီဆှံအတၢ်သိၣ်လိနဲၣ်လိ, ကဒိးပၢဒိးဆၢသးလၢသးမုၢ်စီဆှံအတၢ်ပၢဆှၢသိၣ်လိနဲၣ်လိ, ဒီးကပိာ်ယွၤအကျဲ ကတိၢ်န့ၢ်ယွၤအတၢ်မၤလိာ် ဒ်သိးဒီး ပသရိာ်သုတဘၣ်တၢ်ဆါလီၤကွံာ်လၢခံတစိၤလၢတဂ့ၤန့ၣ် အဝဲမ့ၢ်ဒၣ်တၢ်ဂ့ၢ်တမံၤစ့ၢ်ကီး လၢခါဆူညါခီပတၢ်အိၣ်မူဒ်တၢ်အိၣ်ဖှိၣ်တဖုအသိးန့ၣ်လီၤ. ဒီးစီၤၡလိၤမိၣ် ဒ်အဝဲဒၣ်ဘါထုကဖၣ်တ့ၢ်ဝဲအသိး လၢ အဝဲမၢကစၢ်ယွၤဃၣ်လီၤကျဲ ဃၣ်လီၤက့ၤသးဆူကစၢ်ယွၤအအိၣ်, အဝဲန့ၣ်မ့ၢ်ဒၣ်တၢ်ဂ့ၢ်တမံၤ လၢပတၢ်အိၣ်မူပတၢ်လဲၤခီဖျိလၢကမ့ၢ်တၢ်ဘၣ်ကစၢ်ယွၤအသးန့ၣ်လီၤ. တၢ်ဂ့ၢ်သၢမံၤတမံၤ လၢစီၤၡလိၤမိၣ်ဘါထုကဖၣ်န့ၣ် စံးဝဲဒၣ်လၢ ယွၤအမံၤကဘၣ်တၢ်ပာ်ဒိၣ်သ့ၣ်ညါအီၤလၢပှၤကလုာ်အကျါ, ယွၤအမံၤကဘၣ်တၢ်ပာ်ဒိၣ်သ့ၣ်ညါလၢပှၤကလုာ်အကျါ God's name to be known among the nation. အဝဲန့ၣ်အိၣ်ဖျါဒၣ်ဖဲ 1 စီၤပၤ အဆၢဒိၣ် 8 ဆၢဖိ 59, 60 အပူၤလီၤ. စီၤၡလိၤမိၣ်ဘါထုကဖၣ်လၢပှၤဂီၢ်မုၢ်ကအိၣ်ဘူးဒီးယွၤ မုၢ်ဆါဆဲးလၢမုၢ်နၤလီၤ. လၢယွၤဟ့ၣ်လီၤမၤလၢပှဲၤတ့ၢ်လံတနံၤဘၣ်တနံၤအတၢ်လိၣ်အဃိ, ပှၤဂီၢ်မုၢ်ကထံၣ်ယွၤအဘျုး, ပှၤဂီၢ်မုၢ်ကပလၢၢ်ဘၣ်ကစၢ်ယွၤ, ပှၤဂီၢ်မုၢ်ကသန့ၤအသးလၢယွၤ, တမ့ၢ်ထဲလၢပနီၢ်ကစၢ်အတၢ်ကျဲးစၢးအဃိဘၣ်. တၢ်ဂ့ၢ်အဂၤတမံၤလၢစီၤၡလိၤမိၣ်ဘါထုကဖၣ်ဒီးဃ့တၢ်ဖဲန့ၣ် လၢပှၤဂီၢ်မုၢ်လၢဟီၣ်ခိၣ်ချၢခဲလၢာ် ကသ့ၣ်ညါလၢယွၤမ့ၢ်ကစၢ်ထဲတဂၤ တမ့ၢ်ထဲပဟ့ၣ်မၤနူၤအ့လး ကညီဘျၢထံတၢ်အိၣ်ဖှိၣ်ဖိတဖၣ်ကသ့ၣ်ညါယွၤဘၣ်. လၢတၢ်အိၣ်မူကဲဘျုးကဲဖှိၣ်, ပှၤလၢပဃၢၤအဂီၢ်, ပှၤလၢပဃၢၤကသ့ၣ်ညါက့ၤကစၢ်ယွၤအဂီၢ်, ပတၢ်အိၣ်ဖှိၣ်ကကဲထီၣ်တၢ်သးခုကစီၣ်အလီၢ်ခၢၣ်သးအဂီၢ်, ပတၢ်အိၣ်ဖှိၣ်ကဘၣ်တၢ်ထံၣ်အီၤဒ်အမ့ၢ်ပှၤလၢအအိၣ်ဒီးခရံာ်အသး, ဒီးအဝဲသ့ၣ်တဖၣ်ကမၤန့ၢ်က့ၤ ပှၤဂၤဆူကစၢ်ယ့ၣ်ၡူးခရံာ်အအိၣ်န့ၣ် မ့ၢ်တၢ်လၢအလီၢ်ဝဲဒၣ်လီၤ. ပဖးလၢလံာ်ယိၤဟၣ်အဆၢဒိၣ် 12 အဆၢဖိ 20, 22 ဖဲန့ၣ်န့ၣ် ပထံၣ်ဘၣ်တၢ်ကွဲးအသးလီၤလီၤဆီဆီတခါ, ကိးမုၢ်နံၤဒဲးတနံၣ်တဘျီန့ၣ် ပှၤယူဒၤဖိတဖၣ်ဒ်အလုၢ်အလၢ်အသိးန့ၣ် ဘၣ်လဲၤဆူဘူၣ်လဲၤကပၤ, လဲၤဆူဘူၣ်လဲၤကပၤ လဲၤဆူယရူၤၡလ့ၣ်လၢတၢ်လုၢ်ဟံၣ်ဖးဒိၣ်အပူၤလီၤ. ဘၣ်ဆၣ်သနာ်က့ဒီးတၢ်ဂ့ၢ်အိၣ်ဖျါထီၣ်ဝဲဒၣ်လၢ ပှၤလၢအဟဲလၢဘူၣ်ပူၤ, ပှၤလၢအဟဲလၢဘူၣ်လဲၤကပၤအပူၤန့ၣ် ပှၤသ့ၣ်တဖၣ်န့ၣ် ခါဖဲန့ၣ်ဘၣ်ဖဲကစၢ်ယ့ၣ်ၡူးခရံာ်အိၣ်မူ ဒီးလဲၤဝ့ၤဝီၤတၢ်ဒီးမၤတၢ်သးခုကစီၣ်အဆၢကတီၢ် အခါဖဲ ပှၤလဲၤသကိးဆူဘူၣ်လဲၤကပၤအပူၤန့ၣ် ပှၤအါဂၤဒုးကထံၣ်ဘၣ်ကစၢ်ယ့ၣ်ၡူးခရံာ်လီၤ. ကစၢ်ယ့ၣ်ၡူးခရံာ်မ့ၢ်ပှၤဒ်လဲၣ် မၤသးဒ်လဲၣ်, ဘၣ်မနုၤပှၤဘၣ်လူၤအီၤ, ဘၣ်မနုၤပှၤဘၣ် လဲၤမၤဒိးယါဘျါသး, လဲၤဒိကနၣ်တၢ်စံၣ်တဲၤတဲလီၤ. သနာ်က့ဒီးလၢပှၤလဲၤတၢ်အကျါန့ၣ် လံာ်စီဆှံတဲဝဲဒၣ် ပှၤဟ့းလ့ၣ်ဖိ, ပှၤဟ့းလ့ၣ်ဖိလဲၤတုၤဆူတၢ်လုၢ်ဟံၣ်န့ၣ်, လဲၤတုၤဆူဘူၣ်လဲၤကပၤန့ၣ်, တုၤလၢဘူၣ်လဲၤကပၤဝံၤဒီး တၢ်ဂ့ၢ်ဟဲပၢၢ်ထီၣ် လၢပှၤဟ့းလ့ၣ်ဖိတဂၤန့ၣ် ဟဲဝဲဒၣ်ဆူစီၤဖံလံးပူၤဒီးစံးဝဲဒၣ်အံၤ, ပအဲၣ်ဒိးထံၣ်ဘၣ်ယ့ၣ်ၡူးလီၤ. ပှၤတဖၣ်န့ၣ် လဲၤတုၤဆူတၢ်လုၢ်ဟံၣ်, လဲၤဆူဘူၣ်လဲၤကပၤ, ကစၢ်ယ့ၣ်ၡူးခရံာ်လဲၤလၢဘူၣ်လဲၤကပၤ လဲၤဆူတၢ်လုၢ်ဟံၣ်, ဘၣ်ဆၣ်ဒီးပှၤလၢအလဲၤကိးဂၤဒဲးန့ၣ် တထံၣ်ဘၣ်ကစၢ်ယ့ၣ်ၡူးခရံာ်ကိးဂၤဒဲးဘၣ်. မ့မ့ၢ်ဒ်ဒီးတၢ်လၢအဒုးပာ်သူၣ်ပာ်သးပှၤဖဲအံၤတမံၤန့ၣ် ပတၢ်ဟဲသကိးဆူယွၤအတၢ်လုၢ်ဟံၣ်, ပတၢ်ဟဲသကိးဆူတၢ်ဘူၣ်တၢ်ဘါအလီၢ်န့ၣ် မ့ၢ်ပကပလၢၢ်ဘၣ်ကစၢ်ယွၤ, ပကပလၢၢ်ဘၣ်ပကစၢ်ယ့ၣ်ၡူးခရံာ်, ပကထံၣ်န့ၢ်ပကစၢ်ယ့ၣ်ၡူးခရံာ်ဒီးနာ်အီၤလီၤတံၢ်လီၤဆဲး, ဒီးသ့ၣ်ညါအီၤလီၤတံၢ်လီၤဆဲးန့ၣ် မ့ၢ်တၢ်လၢအလီၢ်အိၣ်ဝဲဒၣ်တမံၤစ့ၢ်ကီး, ဒ်စီၤၡလိၤမိၣ်ဘါထုကဖၣ်ဒ်အသိးလၢ ဘါထုကဖၣ်ဝဲဒၣ်လၢ ပှၤဂီၢ်မုၢ်လၢဟီၣ်ခိၣ်ချၢခဲလၢာ်န့ၣ် ကသ့ၣ်ညါလၢယွၤမ့ၢ်ကစၢ်ထဲတဂၤဧိၤ. အဝဲအံၤမ့ၢ်ဝဲဒၣ်တၢ်အိၣ်ဖှိၣ်အတၢ်မၤဒီးတၢ်အိၣ်ဖှိၣ်အမူဒါလီၤ. စီၤဖံလံးပူးဖဲပှၤဟ့းလ့ၣ်ဖိတဂၤတဲဘၣ်လၢ ပအဲၣ်ဒိးထံၣ်ဘၣ်ယ့ၣ်ၡူးလီၤ. အဝဲဒၣ်ကျဲးစၢးဃုထံၣ်န့ၢ်ကျဲ, ဒီးလဲၤထံၣ်လိာ်သးဒီးစီၤအၤဒြ့, ဒီးလဲၤဆှၢဝဲဒၣ်ပှၤတဂၤဆူကစၢ်ယ့ၣ်ၡူးခရံာ်အအိၣ်, ဒီးပှၤဟ့းလ့ၣ်ဖိလၢအဟဲတုၤဆူဘူၣ်ပူၤ, ဟဲတုၤဆူတၢ်ဘူၣ်တၢ်ဘါအလီၢ်လၢအတထံၣ်ဘၣ်ကစၢ်ယ့ၣ်ၡူးခရံာ်တဂၤအံၤ မၤသးဒ်လဲၣ်ဘၣ်န့ၣ် ထံၣ်ဘၣ်က့ၤကစၢ်ယ့ၣ်ၡူးခရံာ်လံန့ၣ်လီၤ. အဝဲမ့ၢ်ဒၣ်တၢ်ဂ့ၢ်တမံၤလၢ ပတၢ်အိၣ်ဖှိၣ်ကမၤလၢထီၣ်ပှဲၤထီၣ်စ့ၢ်ကီး စီၤၡလိၤမိၣ်အတၢ်ထုကဖၣ်တမံၤန့ၣ်လီၤ. တၢ်ဂ့ၢ်အကတၢၢ်တမံၤလီၤ. မ့ၢ်စီၤၡလိၤမိၣ်အတၢ်ထုကဖၣ်လၢ ပှၤဂီၢ်မုၢ်ကလၢထီၣ်ပှဲၤထီၣ်လၢယွၤအမဲာ်ညါ God's people to remain fully committed to Him. ကလၢထီၣ်ပှဲၤထီၣ်လၢကစၢ်ယွၤအမဲာ်ညါ, တၢ်အိၣ်မူလၢထီၣ်ပှဲၤထီၣ်. စီၤၡလိၤမိၣ်တၢ်ထုကဖၣ်လၢစံးဝဲဒၣ် မ်သုသးလၢထီၣ်ပှဲၤထီၣ်လၢယွၤပကစၢ်အမဲာ်ညါ. ယွၤအပှၤဂီၢ်မုၢ်ကဘၣ်လၢထီၣ်ပှဲၤထီၣ်လၢကစၢ်ယွၤအမဲာ်ညါဒ်လဲၣ်. လၢခံခါလံာ်စီဆှံအကျိာ်အတၢ်ကတိၤတဲဝဲဒၣ်ဒ်အံၤ, မ်ယွၤအပှၤဂီၢ်မုၢ်အိၣ်ဒီးတၢ်သူၣ်တီသးရၤဒီးယွၤ, စူၢ်ဒိကနၣ်ယွၤအတၢ်သိၣ်တၢ်သီအိၣ်မူမၤထွဲ လၢပတၢ်ပာ်စီဆှံပတၢ်သူၣ်ထီၣ်, ပတၢ်လုၢ်ဟံၣ် ပသရိာ်လၢတနံၤညါအံၤန့ၣ် ပတၢ်သူၣ်ထီၣ်မ့ၢ်ဒၣ်တၢ်အီၣ်အလီလီၤ. လၢပပာ်စီဆှံပတၢ်လုၢ်ဟံၣ်ဝဲအံၤအဃိဒီး, တၢ်အမိၢ်ပှၢ်လၢအဘၣ်ဃးဒီးပှၤလၢပမ့ၢ်ပနီၢ်ခိနီၢ်ကစၢ်န့ၣ်, လံာ်စီဆှံဒုးထံၣ်ပှၤဒုးနၢ်ပၢၢ်ပှၤလၢ ပမ့ၢ်ဝဲဒၣ်ယွၤအတၢ်လုၢ်ဟံၣ်လီၤ. ပနီၢ်ခိအံၤမ့ၢ်ဝဲဒၣ်တၢ်လုၢ်ဟံၣ်လၢကစၢ်ယွၤအိၣ်ဝဲဆိးဝဲလၢအခိၣ်လီၤ. ပဖးလၢ 1 ကရံၣ်သူး အဆၢဒိၣ် 3 အဆၢဖိ 16 န့ၣ်, သုမ့ၢ်ယွၤအတၢ်လုၢ်ဟံၣ်, ယွၤအသးအိၣ်ဝဲဆိးဝဲလၢသုပူၤ. လၢ 1 ကရံၣ်သူး အဆၢဒိၣ် 6 19 န့ၣ်, သုနီၢ်ခိမ့ၢ်ယွၤအတၢ်လုၢ်ဟံၣ်, ဘၣ်ဃးဒီးသးစီဆှံအိၣ်လၢသုပူၤ. 2 ကရံၣ်သူး အဆၢဒိၣ် 6 16, သုမ့ၢ်ယွၤလၢအမူဝဲတဂၤအတၢ်လုၢ်ဟံၣ်လီၤ. လၢတၢ်အံၤအဃိဒီး, ပနာ်လၢ ပတၢ်ပာ်စီဆှံဒီးပသး ဃုာ်ဒီးပတၢ်လုၢ်ဟံၣ်လၢတနံၤညါန့ၣ်, ကမ့ၢ်ပကကဲထီၣ်ဝဲဒၣ်ပှၤဂီၢ်မုၢ်လၢအလၢထီၣ်ပှဲၤထီၣ်လၢကစၢ်ယွၤအမဲာ်ညါသပှၢ်ကတၢၢ်န့ၣ်လီၤ. စီၤၡလိၤမိၣ်အတၢ်ထုကဖၣ် ခံယုၢ်တယုၢ်, တၢ်ဂ့ၢ်လွံၢ်မ့ၢ်ဒ် ပဒုးသ့ၣ်နီၣ်ထီၣ်လိာ်သကိးတ့ၢ်လံပသးအသိးန့ၣ်လီၤ. ဒ်မ့ၢ်တၢ်ဂ့ၢ်အကါဒိၣ်လၢစီၤၡလိၤမိၣ်အစိၤအခ့အခါဆၢကတီၢ်အသိးန့ၣ်ဒီး, ပနာ်လၢတနံၤညါအံၤ လၢပဧ့ၣ်မၤနူၤအ့လးကညီဘျၢထံတၢ်အိၣ်ဖှိၣ်အဂီၢ် ကမ့ၢ်စ့ၢ်ကီးတၢ်အကါဒိၣ်ဝဲဒၣ် လၢဆၢကတီၢ်ခဲအံၤဒီး ဆူတၢ်ဖံးသကိးမၤသကိး ဒ်တၢ်အိၣ်ဖှိၣ်တဖုအသိးလၢတၢ်လဲၤဆူညါခီအဂီၢ်လီၤ. စံးဘျုးစံးထီၣ်ပတြၢၤကစၢ်ယွၤလၢအမၤတၢ်လၢပဂီၢ်ဒ် 1 စီၤပၤ ဆၢဒိၣ် 8 54 တုၤလၢ 57 ပာ်ဖျါဝဲဒၣ်အသိး, ဒီးပကဃ့လၢကစၢ်ယွၤကအိၣ်ဒီးပှၤ သိၣ်လိနဲၣ်လိပှၤ, ဒီးလၢပှၤခဲလၢာ်ကသ့ၣ်ညါယွၤလၢ ကသ့ၣ်ညါယွၤထဲတဂၤလၢဟီၣ်ခိၣ်အံၤန့ၣ် မ့ၢ်ယွၤအိၣ်ဒၣ်ထဲတဂၤန့ၣ် မ့ၢ်ဝဲဒၣ်ပခရံာ်တၢ်အိၣ်ဖှိၣ်အမူဒါလၢပကလဲၤဆူညါဒီးမၤကဒီး, ဒီးအိၣ်မူလၢထီၣ်ပှဲၤထီၣ် တီဒီးယွၤ ဒိကနၣ်ယွၤ ဒီးမၤတၢ်သးခရံာ်စီၤတၢ်ဖံးတၢ်မၤန့ၣ် မ့ၢ်တနံၤညါအံၤ ယွၤတၢ်ကစီၣ်လၢပဒုးသ့ၣ်နီၣ်ထီၣ်လၢသကိးပသးလီၤ. မ်ယွၤဆိၣ်ဂ့ၤဆိၣ်ဝါက့ၤ ပဧ့ၣ်မၤနူၤအ့လးကညီဘျၢထံတၢ်အိၣ်ဖှိၣ်ဖိ ဟံၣ်ဖိဃီဖိ ဒူၣ်ဖိထၢဖိကိးဂၤဒဲး လၢဒိးန့ၢ်ဘၣ်သရိာ်သီအံၤဒီး ကမၤယွၤအတၢ်မၤဒိၣ်ဒိၣ်မုၢ်မုၢ်လၢအလၤကပီၤအဂီၢ်န့ၣ်တက့ၢ်.